ဂီၤလၢအဂ့ၤ မိၢ်ပၢ်သရၣ်သမါ ကၠီနီၢ်ပုၢ်ဝဲၢ် ဒီပုၢ်ဒီဝဲၢ်ခဲလၢာ်ခဲဆ့မ့ၢ်နီၤ, တဂီၤညါအံၤ ပထံၣ်လိာ်သးကဒီးလၢတၢ်ကစီၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါအံၤ လၢကတဲပၠးဒီပုၢ်ဒီဝဲၢ်ဒီး မ့ၢ်ဝဲဒၣ်တၢ်ဂ့ၢ်ထဲတခါပူၤလီၤ. ဒီးဒီပုၢ်ဒီဝဲၢ်အါဂၤ ဒုးတနီၤဒုးကသ့ၣ်ညါလံ ကနၢ်ဟူလံ ကဖးဘၣ်လံ ကပဲာ်ထံနီၤဖးဝဲစ့ၢ်ကီးကအိၣ်လံမ့ၢ်နီၤ. ဒီးတနံၤညါအံၤလၢပအိၣ်ဟီဒုန့ၣ်နီၤ လၢကီၢ်အမဲရကၤတကပၤဟီဒုန့ၣ် မ့ၢ်ဝဲဒၣ်နီၤ လါအ့ဖြ့ၣ်အသီ 10 2026 အနံၤ ဂီၤခီဆၢကတီၢ်မ့ၢ်နီၤ. ဒီးတနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်အဂုၤအဂၤလီၤတိၢ်လီၤဆီလၢဂီၤခီကတီၢ်ဒုးတအိၣ်နီတမံၤဒံးဘၣ်, ဒီးထံၣ်ဝဲဒၣ်လံာ်ပရၢတဘ့ၣ်လၢဟးထီၣ်, ဒီးထံၣ်စ့ၢ်ကီးဒီပုၢ်ဒီဝဲၢ်အါဂၤနီၤ ဆှၢန့ၢ်ပှၤ ဆှၢန့ၢ်ယၤစ့ၢ်ကီးအိၣ်, ဒီးယထံၣ်စ့ၢ်ကီးလၢပှၤရှဲလီၤဒီးအိၣ်, ဒီးသနာ်က့လံာ်ဝဲန့ၣ်န့ၣ် ဘၣ်တၢ်ထုးထီၣ်ရၤလီၤဝဲလၢ KNU တကပၤ ဒီးတၢ်ဂ့ၢ်န့ၣ်နီၤ အဲၣ်ဒိးတဲလိၤလိၤအီၤဒ်န့ၣ်နီၤ KNU အီၤဒုးပာ်ဖျါဝဲဒၣ်လၢနီၤ တၢ်ဒုးအိၣ်ထီၣ်ဝဲကီၢ်သူလ့ၤတၢ်ကူၣ်လိာ်ကီၣ်ကး ဒီးကီၢ်သူလ့ၤတၢ်ပၢတၢ်ပြးကီၣ်ကးဝံၤလံအဂ့ၢ်န့ၣ်နီၤ လံာ်ဘိးဘၣ်ရၤလီၤအပူၤန့ၣ် စံးဝဲဒၣ်န့ၣ်လီၤ. ဒီးပနၢ်ဟူတနီၤနီၤလၢဒီပုၢ်ဒီဝဲၢ်တဲဝဲဒၣ် အဝဲ လၢ KNU ပာ်န့ၣ် ပာ်လီၤဝဲဒၣ်ကီၢ်သူလ့ၤခိၣ်နၢ်သ့ၣ်တဖၣ်လၢတၢ်ပၢဝဲဒၣ်ကီၢ်နီၤ ဒ်ဒီး ကံးညာ်လီၤဝဲကီၢ်သူလ့ၤအပိၢ်စၢ်ဒ်န့ၣ်မ့ၢ်နီၤ, ကီၢ်တၢ်ပၢတၢ်ပြးအပတီၢ်ဒုးတတုၤတဝီဒံးဘၣ် ဒီပုၢ်ဒီဝဲၢ်အဲၣ်ဒိးတဲပၠးသုဒ်န့ၣ်မ့ၢ်နီၤ. ခီပညီလၢလံာ်တၢ်ကွဲးတဘ့ၣ်အပူၤန့ၣ်အီၤဒ်န့ၣ် ယဖးဝဲမုၢ်ကီးဒ်န့ၣ် ခီပညီဒ်သိးတၢ်ဆီလီၤဝဲဒၣ် ပၢပြးသနူကျိၤကျဲသ့ၣ်တဖၣ်လၢတၢ်ဒုးအိၣ်ထီၣ်ဝဲဒၣ် အဝဲပၢပြးခံပတီၢ် လၢအမ့ၢ်ဝဲကီၢ်သူလ့ၤတၢ်ကူၣ်လိာ်ကီၣ်ကး ဒီးကီၢ်သူလ့ၤတၢ်ပၢတၢ်ပြးကီၣ်ကးနီၤ. အခီပညီန့ၣ် ကလီၤဝါကိးဒၣ်လၢကီၢ်သူလ့ၤ Consultative Council ဒီး KCC ဒီး ကီၢ်သူလ့ၤတၢ်ပၢတၢ်ပြးကီၣ်ကးလၢအမ့ၢ်ကီၢ်သူလ့ၤ Governing Council မ့တမ့ၢ် Governor ဘၣ်နီၤ Governing Council နီၤ KGC တဘျီဃီအဂ့ၢ်အကျိၤဒ်န့ၣ်မ့ၢ်နီၤ အဝဲကဲတၢ်ဂ့ၢ်ခံခါန့ၣ်လီၤ. အဃိတၢ်န့ၣ် ပကတဲသကိးဒီးဖးသကိးဝဲတၢ်ဂ့ၢ်တခါအံၤ တၢ်ဂ့ၢ်တၢ်ကျိၤတနီၤနီၤဒီပုၢ်ဒီဝဲၢ်ဒီးကကနၣ်ဝံၤလံ ကနၢ်ဟူဘၣ်ဒီးကဝံၤလံဒ်မ့ၢ်နီၤ. ဒီး လံာ်တၢ်ရၤလီၤဝဲန့ၣ် ဘၣ်တၢ်ထုးထီၣ်ဝဲဒၣ်လၢ အဝဲကညီကျိာ် အဲကလံးကျိာ်ဒီး အဝဲဒၣ်ပယီၤကျိာ်န့ၣ်လီၤ. ဒီး တၢ်ဂ့ၢ်တၢ်ကျိၤ ခိၣ်တီဒီးပသ့ၣ်ညါလီၤ. KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သးဝဲၤလီၢ်ခိၣ်သ့ၣ်ကီၢ်သူလ့ၤ အဝဲထုးနီၤ တၢ်ပာ်ဂၢၢ်ပာ်ကျၢၤဝဲ တဲဝဲဒၣ်မ့ၢ်နီၤ တၢ်ပၢၢ်ဆၢကတီၢ်ကီၢ်သူလ့ၤလံာ်ဃံးဃာ်ဝံၤ တၢ်ဒုးအိၣ်ထီၣ်ဝဲဒၣ်ကီၢ်သူလ့ၤတၢ်ကူၣ်လိာ်ကီၣ်ကး ဒီးကီၢ်သူလ့ၤတၢ်ပၢတၢ်ပြးကီၣ်ကးဝံၤလံအဂ့ၢ် လံာ်ဘိးဘၣ်ရၤလီၤ 2026 နံၣ် လါအ့ဖြ့ၣ် 10 သီ လၢကီၤလၤဝါနံၣ်မ့ၢ်နီၤ အဝဲခရံာ်နံၣ်မ့ၢ်နီၤ တဲဝဲဒၣ်မ့ၢ်နီၤ တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်အံၤ ဖဲ 2026 နံၣ် လါမးၡး 31 သီ တုၤလါအ့ဖြ့ၣ် 2 သီအနံၤန့ၣ် တၢ်မၤဝဲကီၢ်သူလ့ၤ Federal Unit နီၤ Federal Unit အတၢ်တၢၣ်ပီၣ်တဲသကိးအမူး တကတီၢ်ဖဲကီၢ်သူလ့ၤတၢ်ပၢဟီၣ်ကဝီၤတၢ်လီၢ်တတီၤန့ၣ်လီၤ. လၢတၢ်တၢၣ်ပီၣ်တဲသကိးဘျီဝဲအံၤ တၢ်တဲသကိးဝဲ တၢ်ပၢၢ်ဆၢကတီၢ်ကီၢ်သူလ့ၤလံာ်ဃံးဃာ်ပတြီၤ လၢတၢ်ကတဲာ်ကတီၤ လၢတၢ်ကတဲာ်ကတီၤဃာ်တ့ၢ်အီၤလၢအပူၤကွံာ် 2 နံၣ်ဃၣ်ဃၣ်တဘ့ၣ်အံၤ အဂ့ၢ်အခၢ ဘျဲဘျဲဘျီဘျီဝဲ တၢ်ပာ်ဂၢၢ်ပာ်ကျၢၤအီၤန့ၣ်လီၤ. တၢ်တၢၣ်ပီၣ်တဲသကိးပူၤ ပှၤကွဲးကီၢ်သူလ့ၤလံာ်ဃံးဃာ်ကရူၢ်ဖိတဖၣ်ပၣ်ဃုာ်ဝဲအသိး တၢ်ကွဲးမုာ်ဝဲခဲလၢာ် 65 ဂၤအကျါ ခၢၣ်စးပိာ်ခွါဟဲထီၣ်ဝဲဒၣ် 41 ဂၤဒီး ခၢၣ်စးပိာ်မုၣ်ဟဲထီၣ်ဝဲဒၣ် 17 ဂၤ ပှၤ 65 ဂၤလၢတၢ်ကွဲးမုာ်ဝဲဒၣ်န့ၣ် ခၢၣ်စးဟဲထီၣ်ဝဲဒၣ် ပှၤဟဲထီၣ် တၢ်တၢၣ်ပီၣ်တဲသကိးအမူးခဲလၢာ်န့ၣ်အိၣ်ဝဲဒၣ် 58 ဂၤန့ၣ်လီၤ. တၢ်ပၢၢ်ဆၢကတီၢ်ကီၢ်သူလ့ၤလံာ်ဃံးဃာ်အံၤ တၢ်ပာ်ဂၢၢ်ပာ်ကျၢၤအီၤဝံၤ ဒ်လံာ်ဃံးဃာ်အဆၢဒိၣ် 3 အဆၢဖိ 3 ဒီး အဆၢဒိၣ် 3 အဆၢဖိ 4 အသိး တၢ်ဒုးအိၣ်ထီၣ်ဝဲကီၢ်သူလ့ၤတၢ်ကူၣ်လိာ်ကီၣ်ကး ကီၢ်သူလ့ၤ Consultative Council KCC လၢအဖုၣ်န့ၣ် ဒီးကီၢ်သူလ့ၤတၢ်ပၢတၢ်ပြးကီၣ်ကး ကီၢ်သူလ့ၤ Governing Council KGC တဘျီဃီဖဲန့ၣ်န့ၣ်လီၤ. အဝဲကွဲးကဒီးဝဲဒၣ် ကီၢ်သူလ့ၤတၢ်ကူၣ်လိာ်ကီၣ်ကး KCC အံၤ အမူအဒါမ့ၢ်ဝဲ ကဘၣ်ဟံးစုနဲၣ်ကျဲ ဟ့ၣ်ကူၣ်ဟ့ၣ်ဖး တီခိၣ်ရိၣ်မဲဝဲ ဒ်သိးတၢ်သူၣ်ထီၣ်ကီၢ်သူလ့ၤ Federal Unit အပူၤ ဟီၣ်ကဝီၤဘၣ်ထွဲတဖၣ် အတၢ်ပၣ်ဃုာ်ပၣ်ဂီၢ် တၢ်ပာ်ဖှိၣ်မၤသကိးတၢ် အဂံၢ်ကဆူၣ်ထီၣ်အဂီၢ်န့ၣ်လီၤ. KCC အပူၤ ပှၤလၢကဟံးမူဒါသ့ၣ်တဖၣ် အမံၤစရီစ့ၢ်ကီး တၢ်ပာ်ဂၢၢ်ပာ်ကျၢၤဆိအီၤလံန့ၣ်လီၤ. တဲဝဲဒ်န့ၣ်မ့ၢ်နီၤ. ကီၢ်သူလ့ၤတၢ်ပၢတၢ်ပြးကီၣ်ကး KGC အပူၤ KNU ကညီဒီကလုာ်စၢဖှိၣ်ကရၢ ဝဲၤကျိၤ 12 ဘိအကျါ ဝဲၤကျိၤပၣ်ဃုာ်ဝဲနွံဘိ, ဒီးဝဲၤကျိၤတဖၣ်အံၤ ဒ်သိးတၢ်ပၢတၢ်ပြး ကဂ့ၤထီၣ်ဆူၣ်ထီၣ်ဒီး တၢ်ပၣ်ဃုာ်ပၣ်ဂီၢ် လဲၣ်လဲၣ်ကွၢ်ကွၢ်ကအိၣ်ဝဲအဂီၢ် ကဘၣ်ဂုာ်ကျဲးစၢးဝဲဒၣ်န့ၣ်လီၤ. တကးဒံးဘၣ် တၢ်ဒုးအိၣ်ထီၣ်အါထီၣ်ဝဲကျိၤတၢ ကျိၤတဘိ, ခီပညီတၢ်ဒုးအိၣ်ထီၣ်ဒါဝဲဒၣ်ကျိၤဂၤတဘိ, ခီပညီလၢကီၢ်သူလ့ၤ အဝဲၤကျိၤ 12 ဘိအကျါန့ၣ် ပၣ်ဃုာ်စ့ၢ်ကီးဒီးတၢ်ရဲၣ်တၢ်ကျဲၤဝဲန့ၣ် ဝဲၤကျိၤပၣ်ဝဲနွံဘိ, လၢဝဲၤကျိၤနွံဘိအကျါန့ၣ် တၢ်ဒုးအိၣ်ထီၣ်အါထီၣ်ကဒီးဝဲဝဲၤကျိၤတဘိ တဲဝဲဒၣ်ဝဲၤကျိၤတဘိ, တဲဝဲဒၣ် ဝဲၤကျိၤတဘိလၢအမ့ၢ်ဝဲပိာ်မုၣ်သးစၢ်ဒီးဖိသၣ်ဂ့ၢ်ဝီဝဲၤကျိၤတဘိအဃိ, ဝဲၤကျိၤဝဲအံၤခဲလၢာ်အိၣ်ဝဲဒၣ်ဃိးဘိန့ၣ်လီၤ. KGC အပူၤ ဝဲၤကျိၤဃိးဘိ, ဝဲၤကျိၤခိၣ်အမံၤတဖၣ်စ့ၢ်ကီး တၢ်ပာ်ဂၢၢ်ပာ်ကျၢၤအီၤလံန့ၣ်လီၤ. သနာ်က့အီၤဒီးတၢ်တကွဲးဖျါဝဲဘၣ်နီၤ ဝဲၤကျိၤခိၣ်မတဂၤမတဂၤ ဒီးစဲးကွဲးကဒီးဝဲဒၣ် ကီၢ်သူလ့ၤလံာ်ဃံးဃာ်အပူၤ တၢ်ပာ်ပနီၣ်ဝဲကရူၢ်ကရၢယဲၢ်ဖု ကဘၣ်ပၣ်ဃုာ်ပၣ်ဂီၢ်ဝဲအသိး လၢကရူၢ်ယဲၢ်ဖုအကျါ ကရူၢ်လွံၢ်ဖုလၢအမ့ၢ်ဝဲတၢ KNU လီၢ်ခၢၣ်သး ဒီးကီၢ်ရ့ၣ်နွံဘ့ၣ်ခၢၣ်စးခိၣ်နၢ်တဖၣ်, ခံ, ကီၢ်ရ့ၣ်နွံဘ့ၣ်အပူၤ သးစၢ်လၢအတတူၢ်လိာ်သုးမီၤစိရိၤ ဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤဘၣ်ဒီး ထီဒါဝဲတဖၣ်, ဒီးလၢအတူၢ်လိာ်ဝဲတၢ်ပၢၢ်ဆၢကတီၢ်ကီၢ်သူလ့ၤလံာ်ဃံးဃာ်တဖၣ်, သၢ, ပိာ်မုၣ်ခၢၣ်စးတဖၣ်, ဒီးလွံၢ်, ကလုာ်ဒူၣ်ခိၣ်နၢ်ခၢၣ်စးတဖၣ်ခဲလၢာ် လွံၢ်ဖုဟဲထီၣ်ဝဲတၢ်တၢၣ်ပီၣ်တဲသကိး အမူးဘျီဝဲအံၤန့ၣ်လီၤ. ခီပညီလၢ ကရူၢ်ယဲၢ်ဖုန့ၣ် ဟဲဝဲဒၣ်လွံၢ်ဖုဒ်န့ၣ်မ့ၢ်နီၤ လၢတၢ်တၢၣ်ပီၣ်တဲသကိးဘျီဝဲအံၤ, ကရူၢ်ယဲၢ်ဖုတဖုလၢအမ့ၢ်ဝဲဒၣ် ကီၢ်စဲၣ်ဒီးကီၢ်ခီဒိၣ်အပူၤ ပှၤလၢအနုာ်လီၤ 2020 နံၣ် တၢ်ဃုထၢဒီးမၤနၢၤတၢ်ဖးတဖၣ် လၢအတူၢ်လိာ်တၢ်ပၢၢ်ဆၢကတီၢ် ကီၢ်သူလ့ၤလံာ်ဃံးဃာ်အခၢၣ်စးတဖၣ် ဟဲထီၣ်ဝဲတၢ်တၢၣ်ပီၣ်တဲသကိးတဘျီအံၤတတုၤဝဲဘၣ်. ဘၣ်ဆၣ်ဖဲလါမးၡးအတီၢ်ပူၤန့ၣ် KNU ကညီဒီကလုာ်စၢဖှိၣ်ကရၢ ထံၣ်လိာ်သးဒီးအဝဲသ့ၣ်လၢမဲာ်သကိးမဲာ်ဝံၤ တၢၣ်ပီၣ်တဲသကိးဝဲဘၣ်ထွဲဒီးတၢ်ပာ်ဂၢၢ်ပာ်ကျၢၤအဂ့ၢ်အကျိၤဝံၤ ဟံးန့ၢ်ဝဲတၢ်ဟ့ၣ်ကူၣ်ဟ့ၣ်ဖးတဖၣ်န့ၣ်လီၤ. ကီၢ်သူလ့ၤလံာ်ဃံးဃာ်အပူၤ ကရူၢ်ကရၢလၢတၢ်ပာ်ပနီၣ်အီၤလၢ ကပၣ်ဃုာ်ပၣ်ဂီၢ်သ့ၣ်တဖၣ်အကျါလၢအမ့ၢ်ဝဲကီၢ်စဲၣ်ဒီး ကီၢ်ခီဒိၣ်အပူၤ ပှၤလၢအနုာ်လီၤ 2020 နံၣ်တၢ်ဃုထၢဒီးမၤနၢၤတၢ်တဖၣ် အခၢၣ်စး ကပၣ်ဃုာ်ပၣ်ဂီၢ်ဝဲ ကသ့အဂီၢ် တၢ်ကဂဲၤလိာ်မၤဖျါထီၣ်အီၤလၢ 3 လါအတီၢ်ပူၤအဂ့ၢ် တၢ်အၢၣ်လီၤဆၢတဲာ်ဝဲဒၣ်န့ၣ်လီၤ. ခီပညီလၢကီၢ်သူလ့ၤအပူၤန့ၣ် ကီၢ်ခီန့ၣ် အိၣ်ဝဲဒၣ်ခံဘ့ၣ်လီၤမ့ၢ်နီၤ. လၢကီၢ်သူလ့ၤတၢ်ပာ်န့ၣ် မ့ၢ်အိၣ်ဝဲဒၣ် ထံထၣ်စွ့ကီၢ်ခီဒီး တနီသရံၣ်ကီၢ်ခီဒိၣ်ဒ်န့ၣ်မ့ၢ်နီၤ. ခီပညီထံထၣ်စွ့ကီၢ်ခီတပၤန့ၣ် ပမ့ၢ်က့ၤကွၢ်ဟီၣ်ကဝီၤတၢ်ပၢန့ၣ် မ့ၢ်ဂံၢ်ဃုာ်နီၤ ကထံထၣ်စွ့အီၤဒ်န့ၣ် အဝဲ ပတဲမးလၢ ပကတဲမးလၢသုးက့ဃိးသ့လီၤ. ဘၣ်မနုၤအဃိလဲၣ် လၢတၢ်ပၢတၢ်ပြးတပၤ ကံၢ်စီတတုၤဘၣ်အဃိဒီးလၢခံန့ၣ် အဝဲပကတဲမးလၢ တၢ်ပာ်ဂၢၢ်ဆိဝဲနွံ ကီၢ်အဝဲဒၣ်ပကတဲလဲၣ် ကီၢ်ရ့ၣ်န့ၣ်အိၣ်ဝဲဒၣ်နွံဘ့ၣ်ဒ်န့ၣ်မ့ၢ်နီၤ. ဒီးလၢကီၢ်ခီခံဘ့ၣ်အပူၤန့ၣ် ကီၢ်ရ့ၣ်နွံဘ့ၣ်မ့ၢ်နီၤ, နီၢ်ကီၢ်ရ့ၣ်န့ၣ်အိၣ်ဃိးဘ့ၣ်ဒ်န့ၣ် အဝဲဒၣ်န့ၣ် ခီပညီလၢကီၢ်ခီပတီၢ်ခိၣ်နၢ်သ့ၣ်တဖၣ်ဒ်န့ၣ် ဟဲထီၣ်ဝဲဒၣ်တၢ်အိၣ်ဖှိၣ်န့ၣ်တတုၤဘၣ်ဒီး တၢ်ထံၣ်ပီၣ်တၢၣ်ပီသကိးအီၤသ့ၣ်လၢမဲာ်သကိးမဲာ်ဒီး မၤန့ၢ်တၢ်အၢၣ်လီၤဒီး တၢ်ဟ့ၣ်စုနဲၣ်ကျဲလိာ်သး ဒီးတၢ်ဟ့ၣ်ကူၣ်ဟ့ၣ်ဖးလိာ်သးဒီးဝံၤလံစ့ၢ်ကီးန့ၣ်လီၤ. တဲဝဲဒၣ်မ့ၢ်နီၤ. တၢ်ပၢၢ်ဆၢကတီၢ်ကီၢ်သူလ့ၤလံာ်ဃံးဃာ်ပတြီၤအံၤ ဘၣ်တၢ်စးထီၣ်ကွဲးအီၤလၢ KNU လီၢ်ခၢၣ်သးလံာ်ဃံးဃာ် ပတြီၤ ပှၤကွဲးတၢ်ကရူၢ်ဖဲ 2023 နံၣ် လါဒံၣ်စဲဘၢၣ်န့ၣ်လီၤ. ဖဲန့ၣ်အခါန့ၣ် တၢ်ဒုးအိၣ်ထီၣ်ဝဲ ကီၢ်သူလ့ၤ Federal Unit တခါန့ၣ်မ့ၢ်နီၤ. ဒီးဖဲ 2025 နံၣ် လါမ့ၤအပူၤန့ၣ် KNU လီၢ်ခၢၣ်သးကီၢ်ရ့ၣ်ခၢၣ်စးတဖၣ်ဒီး ကရူၢ်ကရၢအဂၤလွံၢ်ဖုပာ်ဖှိၣ်ထီၣ်အသးဒီး ကရၢကရိဒုးအိၣ်ထီၣ်ဝဲလံာ်ဃံးဃာ်ပတြီၤ ပှၤကွဲးတၢ်ကရူၢ်လၢပှၤအါဖုအါကရၢ ပၣ်ဃုာ်ပၣ်ဂီၢ်ဝဲဒၣ်န့ၣ်လီၤ. စးထီၣ်ဖဲ 2024 နံၣ် တုၤလၢ 2026 နံၣ် နံၣ်အခီၣ်ထံးအတီၢ်ပူၤ တၢ်မၤဝဲတၢ်ထံၣ်လိာ်သးဒီးကမျၢၢ်လၢမဲာ်သကိးမဲာ်အဂ့ၢ် လၢကလံၤကျါ online အဖီခိၣ်မ့ၢ်ဂ့ၤ, ဒီးတၢၣ်ပီၣ်တဲသကိးဘၣ်ဃးလံာ်ဃံးဃာ်အံၤ အိၣ်ဝဲ အိၣ်လံဝဲအါဘျီလံန့ၣ်လီၤ. ဒ်န့ၣ်အသိးဖဲ 2026 နံၣ် လါ February အဆၢကတီၢ် တၢ်မၤဝဲကညီဒီကလုာ်တၢ်ကူၣ်လိာ်တၢၣ်ပီၣ်တဲသကိးအမူးတဘျီလၢ 4 သီအတီၢ်ပူၤန့ၣ် ဘၣ်ထွဲဒီးကီၢ်သူလ့ၤလံာ်ဃံးဃာ် တၢ်ဂ့ၢ်အဂ့ၢ်အကျိၤတဖၣ်ဒီး တၢ်သူၣ်ထီၣ်ကီၢ်သူလ့ၤ တၢ်မၤအကျိၤအကွာ်တဖၣ် တၢ်တၢၣ်ပီၣ်တဲသကိးစ့ၢ်ကီးအဝံၤ တၢ်ဟံးန့ၢ်ဝဲ တၢ်ဟ့ၣ်ကူၣ်သ့ၣ်တဖၣ်န့ၣ်လီၤ. ခီပညီတၢ်ဟ့ၣ်ကူၣ်ဟ့ၣ်နီၤလိာ်သးမ့ၢ်နီၤ. ဒီးကီၢ်သူလ့ၤလံာ်ဃံးဃာ်အံၤ မ့ၢ်ဝဲတၢ်ဂဲၤလိာ်သူၣ်ထီၣ် federal သနူလၢတၢ်ဖီလာ်ဆူတၢ်ဖီခိၣ် အက့ၢ်အဂီၤလၢအအိၣ်ဒီးတၢ်ပၣ်ဃုာ်ပၣ်ဂီၢ်လၢလၢပှဲၤပှဲၤ အိၣ်လၢပှဲၤဒီးနီၢ်ကစၢ်တၢ်စံၣ်ညီၣ်ပၢလီၤသးခွဲးယာ်န့ၣ်လီၤ. တၢ်ကသူၣ်ထီၣ်ကီၢ်သူလ့ၤ federal unit ဒ် democracy သနူအသိး တဘျီဃီ တၢ်ကဆဲးကျိးမၤသကိးတၢ်ဒီး federal unit လၢအဂၤတဖၣ် လၢအတၢ်ကထီဒါသုးမီၤစိရိၤသနူအံၤလၢကျဲကိးဘိဒဲးဝံၤ တၢ်ပၢၢ်ဆၢကတီၢ်မ့ၢ်ဝံၤန့ၣ် တၢ်ကလဲၤဆူတၢ်ပျိာ်လဲသးအကတီၢ် ကသ့အဂီၢ် တၢ်အံၤမ့ၢ်ဝဲခီၣ်ခါအရ့ဒိၣ်မးန့ၣ်လီၤ. ကီၢ်သူလ့ၤလံာ်ဃံးဃာ်လၢတၢ်ပာ်ဂၢၢ်ပာ်ကျၢၤအီၤအံၤ ဒ်သိးထံဖိကီၢ်ဖိတဖၣ်ကသ့ၣ်ညါ မၤနၢ်ပၢၢ်သးကသ့အဂီၢ် တယံာ်လၢၤဘၣ်န့ၣ် တၢ်ကပာ်ဖျါဘိးဘၣ်ရၤလီၤအီၤန့ၣ်လီၤ. ဘၣ်ထွဲဒီးကီၢ်သူလ့ၤလံာ်ဃံးဃာ်အံၤ ထံဖိကီၢ်ဖိမ့ၢ်အဲၣ်ဒိးသ့ၣ်ညါ သံကွၢ်သံဒိးဒီး ဟ့ၣ်ကူၣ်ဟ့ၣ်ဖးန့ၣ် ဆဲးကျိးလၢ email ဒီး Signal နီၣ်ဂံၢ်လၢလာ်တဖၣ်အံၤသ့ဝဲဒၣ်န့ၣ်လီၤ. ခီဖျိထံရူၢ်ကီၢ်သဲးတၢ်အိၣ်သး ဆီတလဲအသးချ့သဒံးအဖီခိၣ် ဒ်သိးတၢ်ပၢၢ်ဆၢကတီၢ် ကီၢ်သူလ့ၤလံာ်ဃံးဃာ်အံၤ လူၤထီၣ်စိၤထံရူၢ်ကီၢ်သဲးတၢ်ဆီတလဲ ကန့ၢ်အဂီၢ် တၢ်ဘှီဘၣ်မၤပှဲၤ မၤဂ့ၤထီၣ်အီၤကသ့ဒ် လံာ်ဃံးဃာ်အဆၢဒိၣ် 3 အဆၢဖိ 11 ဖျါဝဲအသိး တၢ်ကရၢကရိဒုးအိၣ်ထီၣ်ဝဲ တၢ်ပဲာ်ထံနီၤဖး ဘှီဘၣ်မၤပှဲၤတၢ်ပၢၢ်ဆၢကတီၢ် ကီၢ်သူလ့ၤလံာ်ဃံးဃာ်ကရူၢ်သ့ဝဲဒၣ်န့ၣ်လီၤ. ဒီးလီၢ်ခံကတၢၢ်န့ၣ် ကွဲးဝဲဒၣ်ဒ်လဲၣ်န့ၣ် ကီၢ်သူလ့ၤလံာ်ဃံးဃာ်အံၤ ဒ် KNU ကညီဒီကလုာ်စၢဖှိၣ်ကရၢ ထံရူၢ်ကီၢ်သဲးအတၢ်တီခိၣ်ရိၣ်မဲအသိး ကီၢ်ရ့ၣ်နွံဘ့ၣ်ခၢၣ်စးတဖၣ်ဒီး ခၢၣ်စးပၣ်ဃုာ်ပၣ်ဂီၢ်တဖၣ် ပာ်လီၤဝဲတၢ်ပာ်လုၢ်ပာ်ပှ့ၤတဖၣ်ဒ်သိးသိးဝံၤ ကဂုာ်ကျဲးစၢးသူၣ်ထီၣ်ဝဲ ကီၢ်သူလ့ၤ Federal Unit န့ၣ်လီၤ. ကီၢ်သူလ့ၤလံာ်ဃံးဃာ်အဂီၢ် တၢ်ဆဲးကျိးသံကွၢ်န့ၣ် သံကွၢ်ဝဲဒၣ်သ့လၢ email န့ၣ် တဲဝဲဒၣ်မ့ၢ်နီၤ knu.comm@protonmail.com မ့ၢ်နီၤ. အဝဲန့ၣ်အီၤဒ် email ဒီးမ့မ့ၢ်လၢ Signal နီၣ်ဂံၢ်နီၤ လီတဲစိနီၣ်ဂံၢ်သဲးအီၤဒ်န့ၣ် 66986879384 ဒီးဝဲတဖျၢၣ်န့ၣ် 668ဝး2288ဝး996 လီၢ်ခၢၣ်သးပၢဆှၢကမံးတံာ် KNU ကညီဒီကလုာ်စၢဖှိၣ်ကရၢကီၢ်သူလ့ၤ ဒီပုၢ်ဒီဝဲၢ်မ့ၢ်နီၤ. အဝဲအီၤဒ်န့ၣ် တၢ်ပာ်လီၤဝဲဒၣ်ကျိၤကျဲသနူခံဘိ ခီပညီ အခီၣ်ထံးလၢခီၣ်တဃာ် လၢတၢ်ကပာ်ဂၢၢ်ပာ်ကျၢၤလီၤက့ၤကဆီလီၤက့ၤအမိၢ်လံၤမိၢ်ပှၢ်အီၤဒ်န့ၣ် တၢ်ကစဲးပာ်ဖျါထီၣ်က့ၤဝဲဒၣ် အဝဲဆူမဲာ်ညါလၢ 3 လါတီၢ်ပူၤ တၢ်ကမၤဝဲတုၤလၢကဲထီၣ်လီၤမ့ၢ်နီၤ. ဒီးလံာ်ဃံးဃာ်အပူၤန့ၣ် အိၣ်စ့ၢ်ကီးဝဲဒၣ်ဒီးပသ့ၣ်ညါလၢကညီစှီၤ ဒီးကညီဖျၢၣ်မ့ၢ်နီၤ. အဝဲဖျၢၣ်ကျိာ် ဒီးခီပညီန့ၣ် ပမ့ၢ်တဲန့ၣ် ကညီမိၢ်ထံး ဒီးကညီပၢ်ထံး ပိၢ်တစီၤဒ်န့ၣ်မ့ၢ်နီၤ. အဝဲဖျၢၣ်ဒီးစှီၤ အဝဲအိၣ်စ့ၢ်ကီး ကျိာ်ခံကျိာ်လၢ ဒီးအဝဲ အဲကလံးကျိာ် ပယီၤကျိာ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဒီပုၢ်ဒီဝဲၢ်နီၤ, အဝဲဒၣ် ယတစဲးဘၣ်တခါနီၤ, တၢ်လၢယတစဲးဘၣ်တခါန့ၣ် မ့ၢ်မတၤလဲၣ် ယအဲၣ်ဒိးတဲနီၤ, ဖဲတၢ်ပာ်လီၤဝဲတၢ်ဂီၤသ့ၣ်တဖၣ်မ့ၢ်နီၤ လၢပှၤကိးဂၤန့ၣ် ကမံးတံာ်ခိၣ်နၢ်သ့ၣ်တဖၣ်လၢတၢ်ဃုထၢထီၣ်အံၤန့ၣ် ဘၣ်မနုၤဃိတၢ်ဘၣ်ကးဘၢမဲာ်သၣ်လဲၣ်မ့ၢ်နီၤ. မ့ၢ်ပာ်လီၤသးလၢမၤမၤလိၤလိၤ မၤဒူဒူန့ၣ် လိၣ်ကးဘၢမဲာ်သၣ်ဘၣ် လိၣ်ကးဘၢစဲးစဲးစဲးမ့ၢ်နီၤ. သနာ်က့ဒီးပနၢ်ပၢၢ်တခါလၢမ့ၢ်အဝဲသ့ၣ်န့ၣ် ဘၣ်အိၣ်လၢတၢ်ဂ့ၢ်တခါခါဖီခိၣ်လၢတၢ်ဘံၣ်တၢ်ဘၢဒီးပတယၤတဘၣ်ဘၣ်နီၤ. မ့မ့ၢ်ပာ်ဖျါမဲာ်သၣ်ဒူဒူဒ်သိးဝဲလီၤနီၤ. လၢနပှၤကလုာ်အဖီခိၣ်လီၤ လိၣ်နမဲာ်ဆူၣ်မဲာ်ဆါလီၤဘၣ်မ့ၢ်နီၤ. တခါလီၤ အခါဃၢၤဟီဒ်န့ၣ် တၢ်ဂ့ၢ်လၢဘၣ်ဃးလၢလံာ်တၢ်ရဲၣ်လီၤကျဲၤလီၤသ့ၣ်တဖၣ်အီၤဒ်န့ၣ် ဆိကမိၣ်ဒီးအကံၢ်အစီမ့ၢ်ဖျါထီၣ် မ့ၢ်ကဲထီၣ်လိၣ်ထီၣ်ဒီး မ့ၢ်တၢ်လၢအဂ့ၤတခါစ့ၢ်ကီးလီၤ ဒီပုၢ်ဒီဝဲၢ်မ့ၢ်နီၤ. တမ့ၢ်တၢ်လၢ ပကတဲလဲၣ် ပမ့ၢ်တၢ်လၢအဂုၤအဂၤလီၤတိၢ်လီၤဆီဒ်တအိၣ်နီတမံၤဘၣ်. အိၣ်ဒၣ်တၢ်ပာ်ဂၢၢ်ပာ်ကျၢၤလီၤဝဲသနူကျိၤကျဲခံဘိလၢတၢ်ဘိးဘၣ်ရၤလီၤဒုးသ့ၣ်ညါဝဲဒၣ်မ့ၢ်နီၤ. ခီပညီဒီးလၢအဝဲတၢ်ကရၢကရိ ဒီးပကညီဒီးပသ့ၣ်ညါလီၤ တၢ်ကရၢကရိဒီး ခဲဒုးတဂၤဒီးတဖုဒီးတဂၤဒီးကစၢ်မၤထီၣ်ဝဲလီၤ. သနာ်က့ဒီး တၢ်ဂ့ၢ်လၢတၢ်ပာ်လီၤဝဲန့ၣ် ကီၢ်သူလ့ၤတၢ်ကူၣ်လိာ်တၢၣ်ပီကီၣ်ကးနီၤ ခီပညီန့ၣ် မ့ၢ်ဝဲဒၣ် ကီၢ်သူလ့ၤ ကိးဒၣ်လၢ Consultative နီၤ Consultative Council နီၤ လၢအမ့ၢ်ဝဲဒၣ် KCC ဒီးကီၢ်သူလ့ၤတၢ်ပၢတၢ်ပြး အဝဲကီၣ်ကးလၢအမ့ၢ်ဝဲဒၣ် ကီၢ်သူလ့ၤ Governance နီၤ Governing နီၤ ခီပညီန့ၣ် GOVERNING မ့ၢ်နီၤ Governing နီၤ အဝဲ Council နီၤ KGC အဝဲကျဲခံဘိအံၤ တၢ်ပာ်ဂၢၢ်ပာ်ကျၢၤလီၤတဘျီဃီန့ၣ်လီၤ. တၢ်ဘိးဘၣ်ရၤလီၤဝဲဒၣ်မ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤဝဲလီၤတိၢ်လီၤဆီဒ်န့ၣ် ယဃုကွၢ်စးနီၤ လၢဒိၣ်ဒိၣ်မုၢ်မုၢ်တၢ်ကဲထီၣ်သးလၢတၢ်ဟူးတၢ်ဂဲၤဒုးတအိၣ်နီတမံၤဘၣ်. သနာ်က့ဒုး မ့မ့ၢ်လၢတၢ်အိၣ်သးခဲခဲအံၤ လၢအံၣ်ရှါကျဲမုၢ်တပၤ ကျဲအိးထီၣ်ဒီး တၢ်ဘူးတၢ်လဲ တၢ်လဲၤလိာ်က့ၤထီၣ်တပၤဒီး အဘူးအလဲဒုးတလီၤဘၣ်နီတစဲးဘၣ်နီၤ, ခီဖျိတၢ်အိၣ်သးလၢသိပှ့ၤထီၣ်သ့ၣ်တဖၣ်အိၣ်ထီၣ်ဒ်န့ၣ်မ့ၢ်နီၤ. တၢ်ဒုးတၢ်ယၤဒုး စဲးကဲထီၣ်ဒံးဝဲအဖၢမုၢ်လီၤ ဒီပုၢ်ဒီဝဲၢ်မ့ၢ်နီၤ. ခဲခဲဒုး ပသ့ၣ်ညါတၢ်ဒုးတၢ်ယၤဒုး စဲးကဲထီၣ်ဒံးအဖၢမုၢ်လီၤ. သုးက့သၢန့ၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်စ့ၢ်ကီးန့ၣ်လီၤ. လၢသုးက့သၢတပၤန့ၣ် တၢ်ဒုးကဲထီၣ်ဖးဒိၣ်လီၤခဲခဲမ့ၢ်နီၤ. သနာ်က့တၢ်ကစီၣ်မ့ၢ် update အသး ဒီးပကွၢ်ကဒါလၢခဲမဟါနီၤ တၢ်ဂ့ၢ်တၢ်ကျိၤမ့ၢ်လၢတိၢ်လီၤဆီမ့ၢ်အိၣ်ဒီး ပကစဲးပာ်ဖျါက့ၤ, မ့ၢ်တအိၣ်ဒီးပကစဲးပာ်ဖျါဒီးလၢဆူမဲာ်ညါတနံၤန့ၣ်လီၤ. ဒီးဘၣ်မနုၤအဃိလဲၣ် တနံၤညါဒုးအိၣ်ဘှံးမ့ၢ်နီၤ တၢ်ဖံးတၢ်မၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်အီၤတစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုးကိးဂၤဒဲးမ့ၢ်နီၤ.